ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ January ထီၣ် 23 သီနီၤ 2024 နံၣ်အနံၤ ထံၣ်လိာ်သးဒီးယဝဲကညီတၢ်ကစီၣ်ဒီးန့ၣ်လီၤနီၤ. ဒီးတနံၤကတဲဘၣ်တၢ်ကစီၣ်လၢ ဘၣ်ဃးဒီးသုးခၢၣ်စ့ၣ်သူးအတၢ်ကစီၣ်ဒီးနီၤ. တၢ်ကစီၣ်န့ၣ် အမံၤဒိၣ်တပှၢ်တၢၢ်လီၤနီၤ လၢကီၢ်ကၠီၣ်တဲၣ်ပူၤဒီးပှၤတဲလီၤရၤ ပှၤ post လီၤရၤနီၤ. လၢကီၢ်ပယီၤတၢ်ကစီၣ်နာ်က့န့ၣ် ပၢၢ်ထီၣ်ဒိၣ်ထဲန့ၣ် ဝဲလၢ KIC နာ်က့ post လီၤဝဲနီၤ. တၢ်ကစီၣ်န့ၣ် တၢ်ဂ့ၢ်ဖိထဲအိၣ်ကွ့ၢ်ကွ့ၢ်မးနီၤ ဒ်သိးသ့ၣ်ညါဘၣ်အသိးဒီး ကတဲဘၣ်မိၢ်ပၢ်သရၣ်သမါန့ၣ်လီၤနီၤ. တဲဝဲဒၣ် BGF သုးတဖၣ်န့ၣ် တဟံးဝဲလါလဲဒီး တၢ်အီၣ်တၢ်အီလၢဒုၣ်ဒါသုးမီၤစိရိၤအိၣ်လၢဘၣ်ဆၣ်သနာ်က့န့ၣ်နီၤ, လၢသုးတၢ်မဲာ်ညါဟီၣ်ခိၣ်အမဲာ်ဖံးခိၣ်အတၢ်အိၣ်သးတခီန့ၣ်နီၤ, အိၣ်ဝဲဒၣ်တပူၤဃီနီၤ. ဒ်သိးပှၤအါဂၤ comment လီၤယၤတဲမး နၣ်ရံၣ်မး မၤဒီးမၤဆံသူန့ၣ်, ကန့ၣ်တၢ်အိၣ်သးကန့ၣ်အဃိန့ၣ် တၢ်ခါန့ၣ် KIC က့ၤ post လီၤထါဝဲကန့ၣ်ပှၤတဲနီၤ. တဘျီ ခံဘိတဘိအံၤ ကတဲလၢသုးက့တၢလီၢ်ကဝီၤန့ၣ် ဖဲတးပီဒုၣ်ဒါသုးမီၤစိရိၤအသုးကလၢၤန့ၣ် ခဲအံၤန့ၣ် ပဝဲဒၣ် KNLA နီၤ ကညီထူၣ်သုးမုၢ်ဒိၣ် လဲၤကဝီၤထံဃာ်ဝဲနီၤ. ခီမ့ၢ်ကဝီၤထံဃာ်ဒ်တယံာ်ဒီးအသုးစခါန့ၣ်ကဖျိမးနီၤ. တၢ်ကစီၣ်ပာ်ဖျါမ့ၢ်တခါနီၤ, လၢသုးက့သၢခီန့ၣ် မ့ၢ်လၢဒုၣ်ဒါသုးမီၤစိရိၤခးလီၤဝဲကျိဖးဒိၣ်ဒီး ဘၣ်ဒိဝဲဒၣ်ကမျၢၢ်ထံဖိကီၢ်ဖိယဲၢ်ဂၤနီၤ ပၣ်ဃုာ်ဒီးပှၤဖိသၣ်ဖိတဂၤ တၢ်ကစီၣ်ပာ်ဖျါနီၤ. ယကတဲထဲဝဲဒၣ် ကီၢ်သူလ့ၤပၢပြးလီၢ်ကဝီၤတၢ်ကစီၣ်လီၤနီၤ ဟါညါနီၤ. တၢ်ကစီၣ်လၢအဂၤန့ၣ် အိၣ်မးလၢ စကဲမုၢ်ကွ့လၢရခၢၣ်ဂ့ၤနာ်က့နီၤ. တဲအါတလဲထီတလဲဒီး ပကနၣ်ဝဲဒၣ်တကဲလၢၤဘၣ်နီၤ. အခိၣ်တီန့ၣ် မ့ၢ်ဝဲဒၣ်လၢ KIC တၢ်ကစီၣ်ဖီၣ်လီၤနီၤ ကွဲးလၢပယီၤကျိာ်မးနီၤ. တဲဝဲ BGF တပ်များနီၤ လစာရိက္ခာမယူတော့ကြောင်း သတင်းထွက်နေသော်လည်းနီၤ စစ်မြေပြင်တွင်နီၤ စစ်တပ်နှင့်အတူ ဆက်ရှိနေနီၤ. ကန့ၣ်အဃိန့ၣ် BGF သုးသ့ၣ်တဖၣ်န့ၣ် တဲဝဲတဟံးလၢ တဟံးအီၣ်လၢလါလဲဘၣ်နီၤ တဟံးလၢဝဲဒၣ်တၢ်အီၣ်တၢ်အီ ရိက္ခာသ့ၣ်တဖၣ်ဘၣ်ဆၣ်သနာ်က့န့ၣ် လၢ သုးတၢ်မဲာ်ညါ အဟီၣ်ခိၣ်မ့ၢ်တၢ်အိၣ်သးခီန့ၣ်နီၤ အဝဲသ့ၣ်တဖၣ်န့ၣ် အိၣ်ဝဲတပူၤဃီဒီးဒုၣ်ဒါသုးမီၤစိရိၤ အိၣ်ဝဲဒၣ်ဒံးမးနီၤ အိၣ်ဝဲဒံးဘၣ်အဖၢမုၢ်မးနီၤ. ဝဲဒၣ်ကညီကီၢ်စဲၣ်နီၤ ကညီကီၢ်စဲၣ်ဝဲဒၣ်သုးခိၣ်ကၠဲၣ်အိၣ်ဆီလီၤသးလၢဝဲဒၣ်ကညီကီၢ်စဲၣ်ကိးပူၤမ့ၢ်လၢ BGF သုးသ့ၣ်တဖၣ်နီၤ မ့ၢ်လၢစုဒုၣ်စုတီၤ ဒုၣ်ဒါသုးမီၤစိရိၤစုဒုၣ်စုတီၤအဖီလာ် အသုးသ့ၣ်တဖၣ်အံၤန့ၣ် တဟံးဝဲဒၣ်တၢ်အီၣ်တၢ်အီဒီးဝဲဒၣ် အလၢဘူးလါလဲလၢဒုၣ်ဒါသုးမီၤစိရိၤဒီး ဘၣ်ဆၣ်သနာ်က့ တၢ်ကစီၣ်ဟးထီၣ်ဘၣ်ဆၣ်သနာ်က့န့ၣ်နီၤ မ့မ့ၢ်လၢ sorry မ့ၢ် တၢ်ကစီၣ်ဟးထီၣ်လၢအနီၢ်နီၢ်န့ၣ် တၢ်ကစီၣ်ဟးလၢအဝဲဒၣ်လါ January 15 သီလံနီၤ ပှၤတဖီၣ်လီၤဝဲတၢ်လီၤနီၤ ပှၤတသ့ၣ်ညါဘၣ်နီၤ တၢ်ကစီၣ်န့ၣ် ဟူထီၣ်လံန့ၣ်လံ ကန့ၣ်န့ၣ် အဆၢကတီၢ်ခဲအံၤန့ၣ် ဖဲဝဲဒၣ် ပဝဲဒၣ်တလၢၤကီၢ်စဲၣ်နီၤ အကိးပူၤမ့ၢ်ဝဲဒၣ် BGF သုးသ့ၣ်တဖၣ်န့ၣ် ဒီးဒုၣ်ဒါသုးမီၤစိရိၤန့ၣ် အအိၣ်ဝဲတပူၤဃီအိၣ်ဝဲဒံးဘၣ်အဖၢမုၢ်လီၤမးနီၤ လၢသုး လၢတၢ်မဲာ်ညါသုးဟီၣ်ခိၣ်အမဲာ်ဖံးခိၣ်န့ၣ် ပှၤလၢဃုသ့ၣ်ညါဝဲဒၣ်သုးတၢ်ကစီၣ်တဂၤ စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီးဖဲကီးတရံးနီၤ အဝဲဒၣ် BGF အိၣ်ဆီလီၤသးဖဲန့ၣ်သ့ၣ်တဖၣ်နာ်က့န့ၣ်နီၤ အိၣ်ဝဲတပူၤဃီဒီးဝဲဒၣ်ဒုၣ်ဒါသုးမီၤစိရိၤဒံးလီၤနီၤ. တဲဝဲနၢ်ဟူတၢ်ကစီၣ်န့ၣ် ပှၤနၢ်ဟူဝဲလၢတဟံးအီၣ်လၢလါမုၢ်လါလဲဘၣ် တၢ်အီၣ်တအီလၢၤဘၣ်နီၤ ဘၣ်ဆၣ်သနာ်က့န့ၣ် အအိၣ်ဝဲတပူၤဃီဒံးလီၤနီၤ. ဒီး BGF သ့ၣ်တဖၣ်န့ၣ် အဝဲသ့ၣ်န့ၣ် ရၢကမၤဝဲဒၣ်လၢ ကညီကီၢ်စဲၣ်တၢ်လဲၤထီၣ်လဲၤထီလီၤမးနီၤ. ပြည်နယ်ငြိမ်းချမ်းရေးနီၤ အကအိၣ်ဝဲလၢ ကအိၣ်ဆၢထၢၣ်က့ၤဝဲလၢ ကညီကီၢ်စဲၣ် ကညီကီၢ်စဲၣ်တၢ်လဲၤထီၣ်လဲၤထီတၢ်မုၢ်ထီၣ်ခုၣ်အကရၢမး ကအိၣ်ဝဲဒ်သိးလၢ PC အဖိစၢ်မးနီၤ. ကအိၣ်ဝဲဒ်န့ၣ်လီၤ. ဒီး ပဝဲဒၣ် KNU ကရၢ ကအိၣ်ဒ်န့ၣ် ခံမံၤတမံၤန့ၣ် ကဟဲက့ၤပာ်ဖှိၣ်မၤသကိးဝဲဒၣ် ပဝဲဒၣ်ကညီတၢ်ကလုာ်စၢဖှိၣ်ကရၢနီၤ. ကမၤပာ်ဖှိၣ်ဝဲဘျီန့ၣ် ကမၤကွံာ်ကဒါလၢတၢ်မုၢ်တၢ်ခုၣ်အကရၢမးနီၤ. အဝဲဒၣ်တၢ်ကစီၣ်န့ၣ် ဟးထီၣ်ကန့ၣ် ကဲထီၣ်အိၣ်ဖျါသးန့ၣ် အိၣ်ဝဲအါဂီၢ်န့ၣ်လီၤနီၤ. ဘၣ်ဆၣ်သနာ်က့နီၤ မ့ၢ်ဆၢကတီၢ်ခဲခါအံၤန့ၣ် တၢ်အိၣ်သးဆၢကတီၢ်ခဲအံၤမးနီၤ ဖဲကီးတရံးနီၤ ကၠိၤဒိနီၤ ဖးအၣ် မြဝတီ တၢ်လီၢ်သ့ၣ်တဖၣ်န့ၣ် BGF သုးသ့ၣ်တဖၣ်န့ၣ် မြဝတီတဂၤ BGF သုးဒီး အိၣ်လၢန့ၣ်နီၤ လၢကၠဲၣ်ထိးနီၤ လၢသုးက့တၢလီၢ်ကဝီၤနာ်က့န့ၣ် ကၠဲၣ်ထိးနီၤ လၢဘံလ့ သ့ၣ်တဖၣ်နာ်က့န့ၣ် ဒုၣ်ဒါသုးမီၤစိရိၤဒီးဝဲဒၣ် BGF သုးတဖၣ်န့ၣ် အိၣ်ဝဲတပူၤဃီဒ်သိးသိး အိၣ်ဝဲဒၣ်ဒ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ်နီၤ ဒ်သိးလၢ အဝဲသ့ၣ်နာ်က့န့ၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်အဘၢၣ်စၢၤန့ၣ် တၢ်ဒုးကဲထီၣ်ဝဲဒၣ် အိၣ်ဝဲဒၣ်ဖၢမုၢ်စ့ၢ်ကီးဒ်န့ၣ်လီၤနီၤ. တၢ်ကစီၣ်ဟးထီၣ်ဝဲကအံၤအဃိန့ၣ်နီၤ တၢ်ကစီၣ်ဟးထီၣ်အဃိနီၤ ဘၣ်ဃးလၢ BGF သ့ၣ်တဖၣ် တၢ်ဖံးတၢ်အိၣ်သးန့ၣ် ပှၤသံကွၢ်သံဒိးဝဲလၢ ဘၣ်ဃးလၢ BGF တၢ်ဆဲးကျိးအရူမးနီၤ ဆက်ဆံရေးရုံးနီၤ တၢ်ဆဲးကျိးအရူဒီးလၢ သုးတၢ်မဲာ်ညါအရူ ပှၤဘၣ်မူဘၣ်ဒါသ့ၣ်တဖၣ်အိၣ်နာ်က့န့ၣ် ပှၤသံကွၢ်ဘၣ်ဆၣ်နာ်က့န့ၣ် အဝဲဒၣ်တစံးဆၢတၢ်နီတမံၤဘၣ်နီၤ. တၢ်ကဲထီၣ်သးသတူၢ်ကလာ်န့ၣ် ဘၣ်ဒီးလၢ အရူအတ့လၢတၢ်မဲာ်ညါသ့ၣ်တဖၣ်နာ်က့န့ၣ် တၢ်တသ့ၣ်ညါတၢ်ဒံးဘၣ် တၢ်ကန့ၣ် တသ့ၣ်ညါဘၣ်န့ၣ် တဲနဖံးဆၢပှၤ လၢအချ့ကဒါန့ၣ် ဖံးဆၢတဘၣ်ယဲဘၣ်နီၤ. တၢ်န့ၣ် တၢ်ဒ်သိးတၢ်ကစီၣ်ပာ်ဖျါန့ၣ် တၢ်ကဲထီၣ်သးသတူၢ်ကလာ်ယဲနီၤ တမ့ၢ်လၢ နာ်က့လၢလါ January 15 သီလံနီၤ တၢ်စးထီၣ်ဝဲလၢတၢ်ကစီၣ်လၢတဟံးလၢဒုၣ်ဒါသုးမီၤစိရိၤအလါလဲလၢၤဘၣ် တမၤပှၢ်ဖိမၤသကိးတၢ်ဘၣ်န့ၣ်နီၤ. ကန့ၣ် အဝဲဒၣ်တၢ်ကစီၣ်န့ၣ် KIC န့ၣ် ကွဲးလီၤဝဲဒၣ်သးသးတဘိတဖးထီကံညါနီၤ. နာ်က့တၢ်ကစီၣ်န့ၣ် တၢ်ဒ်သိးသးလၢပတဲလၢပူၤကွံာ်ဘၣ်ဆၣ်နာ်က့န့ၣ် အလီၤဆီအိၣ်ဝဲနီၤ. တဲဝဲဒၣ် အလီၤဆီယဲလၢဘၣ်ဃးလၢတဲ မ့ၢ်အီၤလၢပှၤပျဲလီၤပှၤအခိၣ်ခံဂၤမးနီၤ ဘၣ်ဃးလၢတဲ တၢ်ဆဲးကျိး အဝဲဒၣ်ကိးတခိၣ်ကျၢၢ်တဂၤ ကညီကီၢ်စဲၣ်အဝဲဒၣ် ပှၤပၢလၢစဲၣ်န့ၣ်မးနီၤ ကရင်ပြည်နယ် ဥက္ကဋ္ဌမးနီၤ. ပှၤခံဂၤန့ၣ် အဝဲလဲၤထံၣ်လိာ်သးဒီး အီၤတခိးလၢတချုးလၢပှၤခံဂၤလဲၤထံၣ်သးန့ၣ်ဝဲဒၣ် ဘၣ်ဃးလၢတဲ BGF သ့ၣ်တဖၣ်န့ၣ်လီၤ. BGF သ့ၣ်တဖၣ်န့ၣ် မင်းအောင်လှိုင်န့ၣ် တၢ်ကိးထံၣ်အီၤလၢ နေပြည်တော် မးနီၤ. ကိးဝဲထံၣ်ဝဲအဘျီဘျီနီၤ. အဝဲဒၣ်မင်းအောင်လှိုင်န့ၣ် ထံၣ်အသးဒီး အဝဲဒၣ်ကီၢ်ကၠီၣ်တဲၣ်အခိၣ်နၢ်က့ ထံၣ်အီၤဘျီန့ၣ် အဝဲအဲၣ်ဒိးထံၣ်သးဒီး BGF အခိၣ်နၢ် အကိးလၢဘိၣ်ဆံၣ်သူးနီၤ နီၢ်နီၢ်က BGF န့ၣ် ဒ်သိးပသ့ၣ်ညါပှၤသ့ၣ်ညါဂီၢ်နီၤ အခိၣ်အနၢ်တမ့ၢ်လၢ BG အဝဲဒၣ် မော်ချစ်သူ ဘၣ်နီၤ. မော်ချစ်သူ န့ၣ် အမ့ၢ်ဒၣ်လၢ နဲၣ်ရွဲၣ်လီၤမးနီၤ နဲၣ်ရွဲၣ် အကြံပေး စီးပွားရေးအကြံပေးအရာရှိနီၤ အကွဲးလၢလံာ်ပူၤန့ၣ် ခီပညီကဲနဲၣ်ရွဲၣ်တခါလၢအဝဲဒၣ် ကဲဝဲဒၣ်လၢတၢ် မုၢ်ကျိၤဝဲၤကွာ်တၢ်ဟ့ၣ်ကူၣ်ဟ့ၣ်ဖးတဂၤလီၤမးနီၤ. အနၢ်န့ၣ်တအိၣ်လၢအအိၣ်ဘၣ်နီၤ နီၢ်နီၢ်အနၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢအခိၣ်ဒိၣ်နၢ်ဒဲးလီၤအအိၣ်မးနီၤ. တုၤလၢ အဝဲဒၣ် သုးခိၣ်အဒိၣ်န့ၣ် ပသ့ၣ်ညါလၢညါကဲဒ်ဝဲသုးခိၣ်န့ၣ် ဗိုလ်မှူးထွန်းကျော် ဗိုလ်မှူး အဝဲဒၣ် ပၣ်ဃုာ်ဒီးသုးခိၣ်ဖးနွံဒံးမးနီၤ ပှၤကျါန့ၣ် ဗိုလ်ချုပ် လဲၤလဲၤလီၤနီၤ. ပှၤသ့ၣ်တဖၣ်န့ၣ် အနၢ်န့ၣ်အိၣ်လၢန့ၣ်နီၤ. ကန့ၣ်အဃိန့ၣ် အဝဲသ့ၣ်န့ၣ် ပာ်ဖျါမံၤဘၣ် တၢ်ခဲလၢာ်န့ၣ် မ့ၢ်ပၢၢ်ထီၣ်န့ၣ် ပၢၢ်ထီၣ်လၢ မော်ချစ်သူ မော်ချစ်သူ လီၤနီၤ. ဘၣ်ဆၣ်နာ်က့ တၢ်ကစီၣ်လၢပှၤကွဲးဖျါဝဲလၢ အလၢအပှဲၤန့ၣ် ယထံၣ်ဘၣ်ယၤန့ၣ်မးနီၤ. ဒီးတချုးလၢအဝဲဒၣ် အခိၣ်အနၢ်ခံဂၤန့ၣ် ဟဲဘၣ်ဆၢကတီၢ်န့ၣ် ကိးထံၣ်သး မော်ချစ်သူ ဒီး မော်ချစ်သူ တလဲၤဘၣ်. ခီပညီတလဲၤဘၣ်န့ၣ် မ့ၢ်မော်ချစ်သူကစၢ်တဂၤန့ၣ် ဟူးထီၣ်ကလဲၤနါစိၤသ့ပှၤန့ၣ်နီၤ. ပှၤမော်ချစ်သူ မ့ၢ်မ့ၢ်လၢအခိၣ်အနၢ်န့ၣ် တပျဲလဲၤဘၣ်န့ၣ်နီၤ. တုၤလၢပျဲဘၣ်လီၤန့ၣ် အဝဲပျဲလီၤဝဲဒၣ် မင်းအောင်လှိုင် န့ၣ် ပျဲဝဲဒၣ် အခၢၣ်စးမးနီၤ. အခၢၣ်စးခဲန့ၣ် ထံၣ်လိာ်သးဒီးဝဲဒၣ် မော်ချစ်သူ န့ၣ် ဟဲထံၣ်ဝဲန့ၣ် ဟဲထံၣ်ကညီကီၢ်စဲၣ်လဲၤထံၣ်ဝဲလၢ မော်ချစ်သူ အဒၢးန့ၣ် အိၣ်ဆီလီၤသးလၢ ကၠၤအ့န့ၣ် ကွဲးဒၣ် ကၠၤအ့သဝီဖဲန့ၣ် ဟဲထံၣ်သးလၢ မော်ချစ်သူ အဒၢးန့ၣ် တဘျီန့ၣ် ကဟဲဃ့ ကွၢ်လၢသုတၢ်ဘၣ်လိၣ်ဘၣ်န့ၣ်မး တဲထီၣ်ဒီးအဝဲသ့ၣ် မော်ချစ်သူ သ့ၣ်န့ၣ် အဝဲဒၣ် BGF သ့ၣ်တဖၣ်န့ၣ် တၢ်လိၣ်ဘၣ်န့ၣ် အဝဲသ့ၣ်ကမၤလၢပှဲၤယါန့ၣ်နီၤ. ဘၣ်ဆၣ်သနာ်က့န့ၣ် မော်ချစ်သူ န့ၣ် တၢ်တတူၢ်လိာ်လၢၤဘၣ်မးနီၤ. အဝဲတဲဆၢဝဲလၢဝဲဒၣ်န့ၣ် ပကထုးပာ်ကွံာ်ပသး ပကကန့ၣ်မးနီၤ. တၢ်ကဲသးကန့ၣ်အဃိန့ၣ် တဲလၢပှၤလၢ မင်းအောင်လှိုင် ပျဲလီၤအပှၤခံဂၤန့ၣ် တၢ်က့ၤလၢ နေပြည်တော် မးတဘူၣ်လၢၤဘၣ်နီၤ. က့ၤအိၣ်ချီသံက့ၤသးဖဲဖးဝံၤပူၤလီၤနီၤ. အမ့ၢ်က့ၤလီၤန့ၣ် မ့ၢ်ပကဖီၣ်တ့ၢ်လၢဆိပူၤ မ့ၢ်ပကမၤပူၤနီၤ. မင်းအောင်လှိုင် န့ၣ် ခဲန့ၣ် မၤတၢ်နၢ်ကၠိၤလီၤနီၤ. လၢယိၤဒိၣ်ကလံၤစိးလၢအပူၤတ့ၢ်ကွံာ် လၢကၤနီၤ ပဟဲပာ်လီၤတၢ်စုကဝဲၤအဂၤ 4000 ဒီး ပှၤဟံၣ်ဖိဃီဖိဒီးသုးမုၢ်သံၣ်ဘိန့ၣ် ပှၤအခိၣ်ဒိၣ်န့ၣ်အိၣ်ဃုဂၤနီၤ. အဝဲဒၣ်အဗိုလ်ချုပ် န့ၣ်ဃုဂၤန့ၣ် ပှၤဃုဂၤန့ၣ်တခိၣ်န့ၣ် အနီၢ်နီၢ်န့ၣ် အဝဲသ့ၣ်ဟ့ၣ်လီၤတၢ်ကလုၢ်လၢမ့ၢ်ပာ်လီၤတၢ်စုကဝဲၤနီၤ. ပပာ်လီၤတၢ်စုကဝဲၤပှၤဘျီန့ၣ် ခဲအံၤဘျီန့ၣ် ဖီၣ်ဝဲဒၣ်ပှၤဃုဂၤန့ၣ် ခဲန့ၣ် ဟ့ၣ်ဝဲဒၣ်ကမၣ်လၢမူသံနီၤ တၢ်ကစီၣ်ပာ်ဖျါအိၣ်နီၤ. လၢအဖီလာ်သ့ၣ်တဖၣ်န့ၣ် သုးခိၣ်သုးနၢ်သ့ၣ်တဖၣ်န့ၣ် တနီၤနီၤန့ၣ် ကဘၣ်အိၣ်ဝဲ အထီၣ်ပူၤန့ၣ် တကၠိသး တနီၤနီၤန့ၣ် အထီၣ်အနံၣ် 20 နီၤ. တပူၤနီၣ်မး တုၤလၢအဝဲဒၣ်တပ်ရင်းမှူး အဝဲဒၣ် အစစ်ကြောင်းမှူး မးနီၤ. မ့မ့ၢ်လၢ ဗိုလ်ချုပ် ဃုဂၤန့ၣ် တၢ်ကစီၣ်န့ၣ်ဟးထီၣ်တဲလၢအမူသံနီၤနီၤ. အကန့ၣ်အဃိန့ၣ် အတၢ်မၤသးအိၣ်ယါန့ၣ်အဃိန့ၣ် ပှၤခံဂၤန့ၣ် ပှၤမ့ၢ်လီၤလဲၤကျဲၤတၢ်မး ခီပညီနီၤ ကၠီသလိဘၣ်မးနီၤ. ကဘၣ်လဲၤကျဲၤတၢ်လၢဘၣ်ဂီၤ လဲၤကျဲၤဝဲတၢ်တဘၣ်ဂီၤလီၤန့ၣ် က့ၤဝဲတဘူၣ်လၢၤနီၤ. လိၤတလိၤလၢကစံၣ်ဖျိးဒံးပှၤခံဂၤန့ၣ်နီၤ အိၣ်ဖဲတၢ်အိၣ်ဖျိသး အိၣ်ဖျိသံသးဖဲဖးနီၤနီၤ. မ့ၢ်အိၣ်ဖဲလဲၣ်တီၤဒီး တၢ်ကစီၣ်ဒီးတကွဲးဘၣ်နီၤ. တဘျီန့ၣ် ပျဲလီၤကဒါဒီး စိုးဝင်း နီၤ. ပျဲလီၤကဒါဒီး စိုးဝင်း န့ၣ် ဟဲလီၤဝဲဒီး ကဘီယူၤန့ၣ် ဟဲစံၣ်လီၤဖးဘျီန့ၣ် တဘျီန့ၣ် အဝဲန့ၣ် စိုးဝင်း ခီန့ၣ် တၢ်တလဲၤထံၣ်လိာ်သးလၢဒဲးန့ၣ်ဘၣ်နီၤ. တလဲၤထံၣ်လိာ်သးလၢအဝဲဒၣ် အဝဲဒၣ် မော်ချစ်သူ အိၣ်တၢ်လီၢ်ဘၣ်မးနီၤ. တၢ်ဝဲဒၣ်ခိၣ်ဖးဒိၣ်တဂၤ ခိၣ်ခံဂၤတဂၤဒီး တဘျီမၢလီၤဝဲဒီး ပှၤဘၣ်လဲၤမးနီၤ. ကန့ၣ်ပှၤလဲၤလၢအအိၣ်န့ၣ် ပှၤလဲၤထံၣ်လိာ်သးဒီးအဘျီန့ၣ် မ့ၢ်တၢ်ရဲၣ်တၢ်ကျဲၤတၢ်ဖံးတၢ်မၤန့ၣ် ကအိၣ်ယါန့ၣ် ပတသ့ၣ်ညါဒံးဘၣ်နီၤ. ကန့ၣ်အဃိန့ၣ် ဖဲမဟါန့ၣ်နီၤ တပ်မ 22 န့ၣ် ဖဲတပ်မ 22 မးနီၤ တပ်မ 22 အဝဲဒၣ်အသုးဝဲၤလီၢ်ခိၣ်သ့ၣ်လီၢ်ကိးပူၤန့ၣ်နီၤ ကဘီယူၤယဟၣ်ယံၤတဘ့ၣ်ဟဲနုာ်လီၤဝဲဒၣ်လီၤဒီး အဝဲဒၣ်တဲ စိုးဝင်း န့ၣ် ဟဲဖဲန့ၣ်မးနီၤ ဟဲထံၣ်လိာ်သးဒီးတဲ BGF အခိၣ်ဒိၣ်နၢ်ဒိၣ်လၢ သ့ၣ်တဖၣ်န့ၣ် ဟဲထံၣ်လိာ်သးအိၣ်ဝဲဒၣ်ဒီးနီၤ ဖဲဖးဝ့ၢ်ကိးပူၤ ဖးဝ့ၢ်ချၢသ့ၣ်တဖၣ်န့ၣ် အဝဲသ့ၣ်န့ၣ်ဟံးန့ၢ်ဝဲတၢ်ဘံၣ်တၢ်ဘၢ ဖဲ မၠဲၣ်ကလ့နီၤ လၢကမံၤ မၠဲၣ်ကလ့ဂီၢ်န့ၣ် လၢဖးအမုၢ်နုာ်တကပၤနီၤ လၢကမံၤန့ၣ် ကမ့ၢ်လၢမုၢ်ထီၣ်တကပၤ လၢစၤသပံၤန့ၣ် လၢဝဲဒၣ် ထံထၣ်ဒီး အဝဲဒၣ်ဖးလၢထံထၣ်ဘၣ်မးနီၤ. တၢ်လီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢသုးလီၢ်လံၤသ့ၣ်တဖၣ်န့ၣ် လဲၤဟံးဝဲတၢ်ဘံၣ်တၢ်ဘၢဟံးလိာ်ကၠိညါနီၤ, ပာ်လီၤဝဲဒၣ်တၢ်ဘံၣ်တၢ်ဘၢလိာ်ကၠိဃ့ၢ်ခီၣ်ဒီးန့ၣ်လီၤနီၤ. တၢ်န့ၣ်အဃိန့ၣ် ဒူဖိတဝီသ့ၣ်တဖၣ်န့ၣ် အိၣ်ဒၣ်ပျံၤတၢ်ဖုးတၢ်နီၤ, မ့ၢ်ကကဲထီၣ်သးဒ်သိးလၢ BGF ဒုၣ်ဒါသုးမီၤစိရိၤကခးလိာ်သးနီၤ, တၢ်ဒ်န့ၣ်အမံၤနီၤ ပဘၣ်ကွၢ်န့ၢ်အဒိဖဲလီၤဝဲဒၣ်ခိၣ်ဖီဝီကဲထီၣ်န့ၣ်နီၤ, ခိၣ်ဖီဝီကဲထီၣ်ဒီး တယၤတဘၣ်နီၤ, တၢ်ခံသီတၢ်ခိၣ်ဖီဝီကဲထီၣ်လံဘျီန့ၣ် ပှၤသဝီဖိလၢအဝံလဲအီၣ်တၢ်လီၤ နီၣ်အီၣ်ချံသ့ၣ်တဖၣ်န့ၣ် အၢဖီၣ်ထီၣ်ကျိဘျီန့ၣ် နဘၣ်ပျံၤအီၤကဝီၤသီပာ်လီၤနီၤ, အလဲၤသးဒ်န့ၣ် တၢ်ဆၢကတီၢ်န့ၣ် သးကူမၢ်ကူလီၤန့ၣ် အလၤလီၤပျံၤရၣ် အနာ်က့န့ၣ် အဖိသးန့ၣ် ခဲကနံၣ်န့ၣ် တၢ်ပှၤအိၣ်ဖးဝံၤပူၤသ့ၣ်တဖၣ်န့ၣ် ပျံၤတၢ်ဖုးထီၣ်ရၣ်တခါန့ၣ် ဒီးဘၣ်ဆၣ်သနာ်က့န့ၣ် သိၣ်တဲမး အဝဲဒၣ် မ့ၢ်ဘၣ်ဃးလၢ BGF ဒုၣ်ဒါသုးမီၤစိရိၤန့ၣ် အမၤတကိးတၢ်တပူၤဃီဒံးမးခဲန့ၣ်, ဘၣ်လၢဒ်သိးမ့ၢ်ဟဲဖံဖးစ့ၢ်ကီးန့ၣ် ခဲန့ၣ် အဝဲသ့ၣ်ဟးဆှးဟးတဲာ်က့ၤန့ၣ် လဲၤဝဲတပူၤဃီလီၤမး ဒုၣ်ဒါသုးမီၤစိရိၤဒီး BGF သ့ၣ်တဖၣ်န့ၣ် ဟးခိးဝဲတၢ်ဘံၣ်တၢ်ဘၢန့ၣ် အိၣ်ဝဲတပူၤဃီလီၤနီၤ, ကါသ့ၣ်တဖၣ်န့ၣ် ဆူးပံၤပူၤပြးန့ၣ် ဖးဝဲပူၤန့ၣ် ဖဲမၤတနံၤမး ဖဲ 22 သီတနံၤန့ၣ် တနံၤညါဒီး 22 သီလံမးနီၤ. ကန့ၣ်အဃိန့ၣ် BGF သုးခိၣ်ဆံၣ်သူသ့ၣ်တဖၣ်န့ၣ် ခါဆူမဲာ်ညါန့ၣ် တၢ်အိၣ်သးန့ၣ် ကဟဲဒ်လဲၣ်န့ၣ် ပှၤသဝီဖိသ့ၣ်တဖၣ်နာ်က့န့ၣ် တခးဒံးယၤဘၣ်နီၤ, ဒီးလၢဝ့ၢ်ပူၤပှၤဖးဝ့ၢ်ဖိသ့ၣ်တဖၣ်န့ၣ် ခးဒံးယၤဘၣ်ဘၣ်. တနီၤနီၤခီန့ၣ် အဝဲသ့ၣ်န့ၣ် မၤတကိးတၢ်ဒီး BGF သ့ၣ်မး ဘၣ်လၢစံးဘှီယံၤ တၢ်ကူၣ်လဲၤမၤကၤသ့ၣ်တဖၣ်န့ၣ် ကန့ၣ်အဃိန့ၣ် အဝဲသ့ၣ်နာ်က့န့ၣ် ခဲပျံၤတၢ်ဖုးတၢ်လဲၤကၠီလံနီၤ, တၢ်အိၣ်သးန့ၣ် ခးဒံးယၤတဘၣ်နီတဂၤလၢၤဘၣ်နီၤ. အဆၢကတီၢ်ခါအံၤခီန့ၣ် မ့ၢ်ဝဲဒၣ်လၢ အဝဲဒၣ်ကီၢ်ကၠီၣ်တဲၣ်ဒီးပယီၤကီၢ်စဲၣ်နီၤ ဖဲဘၣ်ဃးဝဲ casino တၢ်ဖံးတၢ်မၤသ့ၣ်တဖၣ်န့ၣ် ဒီးတၢ်လံၣ်အီၣ်ကျိၣ်လံၣ်အီၣ်စ့တၢ်မၤသ့ၣ်တဖၣ်န့ၣ် ဖဲမၠၣ်ဝတံၤနီၤ ရွှေကုက္ကို ဒီးမဲထီၣ်သလ့ ကၠီၣ်ခဲ ဖယါသိစူၤနီၤ ဝီၤလ့ၤ တၢ်လီၢ်သ့ၣ်တဖၣ်န့ၣ် တၢ်မၤန့ၣ် အူတရံးလဲၤ အူတရံးသးဘၣ်ဒ်ဘၣ်ဂ့ၢ်ဘၣ်ဝီဖဲမုၢ်နီၤ. မ့ၢ်တၢ်ဘံၣ်တၢ်ဘၢသ့ၣ်တဖၣ်နာ်က့န့ၣ် BGF ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဟံးန့ၢ် အပယီၤသုးတဘၣ်ဘၣ်နီၤ. ဘၣ်လၢတၢ်ဘံၣ်တၢ်ဘၢန့ၣ် မ့ၢ်ဝဲဒၣ်လၢ BGF သ့ၣ်တဖၣ်န့ၣ် ဟံးဝဲတၢ်ဘံၣ်တၢ်ဘၢဘၣ်ဖဲမုၢ်နီၤ. ဘၣ်ဃးဒီး DKBA DKBA သ့ၣ်နမ့ၢ်န့ၣ် ဟံးဝဲတၢ်ဘံၣ်တၢ်ဘၢက့ၤနီၤ. တၢ်မၤဖဲမဲထီၣ်သလ့သ့ၣ်နၤသ့ၣ်န့ၣ် ဘၣ်ဃးဒီး DKBA မ့ၢ်နီၤ. တၢ် DKBA လၢဟု ဖုစတံသ့ၣ်န့ၣ်မ့ၢ်နီၤ. အဝဲသ့ၣ်နာ်က့ပၣ်ဃုာ်က့ၤနီၤ လၢတၢ် casino တၢ်ဖံးတၢ်မၤန့ၣ် ခဲအံၤအါထီၣ်ဒီးဖယါသိစူၤဒံးမ့ၢ် လၢပူၤတ့ၢ်ဂ့ၤန့ၣ် ဖယါသိစူၤန့ၣ် မံၤတဖျါထီၣ်နီၤ. ခဲအံၤကွဲးဒၣ်ဖယါသိစူၤနီၤ. ခိၣ်သီဖျၢၣ်နာ်က့န့ၣ် အိၣ်ဒီး casino တၢ်လံၣ်အီၣ်ကျိၣ်လံၣ်အီၣ်စ့တၢ်ဖံးတၢ်မၤခဲလၢာ်လီၤနီၤ. ကန့ၣ် အဝဲသ့ၣ်န့ၣ် ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢပိာ်မးန့ၣ်မ့ၢ်နီၤ. အိၣ်ဝဲဒၣ်ဒ်န့ၣ်နီၤ. လီၢ်ကဝီၤဖိသ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. အဝဲ KIC န့ၣ် အဝဲတဲရှဲက့ၤတၢ်ကစီၣ်ယန့ၣ် တၢ်ကစီၣ်န့ၣ် ဟးထီၣ်သးပူၤတ့ၢ်လၢမဟါလၢတခိၣ်တၢၢ်န့ၣ် ယကွၢ်န့ၣ် ထံၣ်လၢ ပှၤဟံးန့ၢ်ယိၤတၢ်ကစီၣ်မး, ယိၤတၢ်ကစီၣ်န့ၣ်မ့ၢ် အဝဲန့ၣ် အဝဲသ့ၣ်န့ၣ် ယိၤတၢ်ကစီၣ်န့ၣ် တဘၣ်ယန့ၣ် အတကွဲးဘၢတၢ်ဘၣ်နီၤ. အတၢ်မ့ၢ်အိၣ်န့ၣ် အဝဲကွဲးဖျါန့ၣ် လီၤဂာ်မးလၢအဝဲဒၣ် BGF န့ၣ် ကကူတလဲက့ၤသးလၢ ဝဲဒၣ် KNU သုးလၢ KNA န့ၣ် ကညီသုးတဘျီဃီလီၤ ကထီဒါဝဲဒၣ်သုးမီၤစိရိၤတဖျၢၣ်န့ၣ် တၢ်ကစီၣ်န့ၣ် ကွဲးန့ၣ် ယကနၣ်ဘၣ်န့ၣ် တဲန့ၣ်ယလီၤနီၤ. ဘၣ်ဆၣ်နာ်က့န့ၣ် ဒ်သိးပှၤ comment နီၤ ပှၤတနီၤနီၤ ပကနၣ်ဘၣ်တၢ်ကစီၣ်အါယဲနီၤ. ဝဲဒၣ်ပကွၢ်တၢ်ကစီၣ်အါနာ်က့ဒီး ပဟးလူၤကနၣ်တချုးလၢၤဘၣ်န့ၣ် ပှၤကညီမ့ၢ်တၢ်ကစီၣ်န့ၣ် ကနၣ်ဂၤမံၤဂၤမံၤ ကွၢ်ဂၤမံၤဂၤမံၤမ့ၢ်နီၤ. တၢ်မဟါတနံၤဂၤဒ်သိး တဲမးယတချုးဘၣ်ဒီး ပလဲၤလၢက့ၤမဲာ်ဘျီနီၤ ပကနၣ်တၢ်ကစီၣ်တချုး ပကွၢ်တၢ်ကစီၣ်တချုး ပထံၣ်ဝဲလၢ ပဖိးသးဝဲလၢ ဘိၣ်ကၠံသူးတၢ်ကစီၣ်ဘျီဒီး ပတဲ direct လီၤဃီမ့ၢ်နီၤ. လီၤစ့ၣ်မုၢ်စါယမ့ၢ်နီၤ မ့ၢ်မဟါတနံၤန့ၣ် လီၤစ့ၣ်မုၢ်စါ 22 သီန့ၣ်နီၤ ယိၤကီၢ်ဒီဘ့ၣ်နီၤ ယိၤကီၢ်ပယီၤအဆၢ ဘၣ်ဃးလၢကီၢ်ပယီၤပူၤနာ်က့ တၢ်ကစီၣ်ဘၣ်ဃးဝဲန့ၣ် တၢ်ကစီၣ်မံၤဒိၣ်မ့ၢ်နီၤ. လၢပယီၤတၢ်ကစီၣ်ဝဲၤကျိၤသန့ဘၣ်ဃးလၢ ပှၤထီဒါတၢ် ဒုၣ်ဒါသုးမီၤစိရိၤအသ့ၣ်တဖၣ်မ့ၢ်နီၤ အဝဲသ့ၣ်န့ၣ် ဦးစားပေးတဲလဲၤလူၤလီၤနီၤ. သးခုဝဲဒၣ်နီၤ စံးဘျုးစံးဖှိၣ်ဝဲဒၣ် အဝဲဒၣ် သုးခိၣ်ဆံၣ်သူးရၣ်နီၤ တဲဝဲသုးခိၣ်ဆံၣ်န့ၣ် တၢ်ပာ်သးန့ၣ် ဘၣ်မၤဂ့ၤမး ကဘၣ်မၤသကိးတၢ် ကဘၣ်ထီဒါဝဲဒုၣ်ဒါသုးမီၤစိရိၤတဲတဲဖျုဖျုလီၤ. ဟ့ၣ်ဂံၢ်ဟ့ၣ်ဘါမ့ၢ်နီၤ. နာ်က့ပှၤကွဲးဟ့ၣ်ဂံၢ်ဟ့ၣ်ဘါယၤန့ၣ် နာ်က့ကန့ၣ်န့ၣ် အဘျုးအိၣ်က့ၤနီၤ. တၢ်လၢ တၢ်ဒုးန့ၣ် တမ့ၢ်လၢနဒုးထဲလၢဟံးတၢ်ကျိဒီးနခးမ့ၢ်နီၤ. စစ်တပ်စစ်ဆင်ရေးနီၤ အဝဲဒၣ်ဖြန့်ချီရေး အဝဲဒၣ်စစ်ဆင်ရေး အမုၢ်ညိၣ်ညိၣ်နီၤ. ဘၣ်လၢန့ၣ် တဲဒၣ်န့ၣ် ကဲဘျုးကျိဖှိၣ်တၢ်ဟီနီၤ. ပတဲဝဲလီၤန့ၣ် ဝဲပှၤနၢ်လိထီၣ်န့ၣ် ဒ်သိးလၢ ယိၤဒိၣ်ကလံၤစိးတၢ်ဒုးန့ၣ် ပှၤမၤနၢၤဝဲလၢ social media လီၤ မ့ၢ်တဲန့ၣ် social media ဘၣ်က့နီၤ. ကန့ၣ် တဲဝဲတၢ်ဝ့ၢ်တဖျၢၣ်န့ၣ် ပှၤကထီၣ်န့ၢ်လီၤ ကဘၣ်တဲယကထီၣ်န့ၢ်လီၤလံနီၤတဖျၢၣ် အအံၤတၢ်ကစီၣ်ထီၣ်လံနီၤ ခဲအံၤန့ၣ် လီၤဘၣ်န့ၣ်ပၠံၤဒီးမ့ၢ်နီၤ. လၢပူၤတ့ၢ်န့ၣ် ကတဲလၢ ပြင်ဦးလွင် ခါ ပြင်ဦးလွင် မံၤလီၤမၢ်လံနီၤ. န့ၣ်ပၠံၤဒီးဂီၤထံးခါန့ၣ် သုးအိၣ်လၢကလးလံနီၤ. PDF ဖိမး ဆီလီၤပာ် PDF ဖိဒီး နတခိၣ်ရိၣ်မဲကပာ်ဃုာ်ယၤနီၤ ဝးစ့မတၤသ့ၣ်န့ၣ် န့ၣ်ပၠံၤဒီးကဖျိးလီၤနီၤ. တၢ်လီၢ်လၢဂၤန့ၣ် စဲးဒုးစါလီၤဝဲဒၣ် ကမၤန့ၣ်ပၠံၤလၢမ့ၢ်ဖျိးလီၤန့ၣ် ကမၤဝဲဒၣ် တဲတဲဖျုဖျုမ့ၢ်နီၤ. ဒီးယကစံးတဲဘၣ်နီၤ တၢ်ကစီၣ်ပူၤ ယတဲပာ်ပာ်စၢၤပှဲၤလီၤမ့ၢ်နီၤ. နမ့ၢ်တဲန့ၣ်ထီရၣ်နီၤ အဝဲကိးဝဲဒၣ် ပှၤပဲာ်ထံနီၤဖးဝဲဒၣ်န့ၣ် အိၣ်ဒီဒူၣ်ထၢနီၤ. ပသ့ၣ်ညါဘျီစဲးဘျီစဲးမ့ၢ်နီၤ. ဒီးယကတဲပၠးဘၣ်ဒီးလၢပဝဲဒၣ်သုးက့တၢနီၤ သုးက့တၢတၢ်ကစီၣ်န့ၣ် မုာ်ထီၣ်မုာ်ထီၣ်က့ၤလီၤနီၤ. သုးက့တၢလီၤဝဲန့ၣ် ဖဲဝ့တၢ်ဘၣ်မး အဝဲဒၣ် တၢ်ပီ လ့တၢ်ပီန့ၣ် တၢ်ပီအဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် ပဝဲဒၣ် KNLA ကညီဒီကလုာ်သုးမုၢ်ဒိၣ် သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤကဝီၤတံၢ်ဃာ်ဝဲနီၤ တၢ်ကစီၣ်ပာ်ဖျါနီၤ. ပဝဲဒၣ်ကညီဒီကလုာ်စၢဖှိၣ်ကရၢနီၤ KNU ဘၣ်ဃးလၢဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်ကအိၣ်ပူၤဖဲတၢ်ပီသဝီဂီၤထံး တၢ်ပီသဝီန့ၣ် ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ် ပဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးနီၤ ကညီဂၢၤသးကရၢ KNDO တီခိၣ်ရိၣ်မဲဝဲဒၣ်ဒီး တၢ်ပၢဆှၢကရၢသ့ၣ်တဖၣ်န့ၣ် လဲၤနုာ်ကဝီၤတံၢ်ဃာ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ပီသုးကလၢၤဝဲအံၤဒၣ်န့ၣ် ပူၤကွံာ်ဝဲဒၣ် လါ December 23 သီ 2023 နံၣ်အခါနာ်က့န့ၣ် တၢ်လဲၤကဝီၤတံၢ်ဃာ်ဝံၤတဘျီ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဂံၢ်အဘါဒီး တၢ်စုကဝဲၤသ့ၣ်တဖၣ် တၢ်အီၣ်တၢ်သ့ၣ်တဖၣ်န့ၣ် ပာ်ဖျါတဲကွဲးတၢ်ခဲလၢာ်ဝံၤဘျီန့ၣ် ပှၤလဲၤထီၣ်မၤရှဲဒၣ်ကွံာ်တၢ်လီၢ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲ 12 လါဘၣ် လါ December ဆၢကတီၢ်ခါမးနီၤ ပှၤလဲၤနုာ်လီၤကဝီၤတံၢ်ဃာ်ဝဲဒၣ်န့ၣ်နီၤ အဝဲဒၣ် စ့ၢ်ကီးသ့ၣ်တဖၣ်န့ၣ် ဟဲဝဲတန့ၢ်ဘၣ်နီၤ, ဒီးတၢ်အီၣ်တၢ်အီသ့ၣ်တဖၣ်န့ၣ် ပျးတီၤဝဲဒၣ် ဆှၢဝဲတန့ၢ်ဘၣ်နီၤ. ကန့ၣ်အဃိန့ၣ် ဟဲဆှၢတၢ်လီၤဝဲတၢ်အီၣ်တၢ်အီသ့ၣ်တဖၣ်န့ၣ် ပဝဲဒၣ်ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်နာ်က့န့ၣ် အဝဲဒၣ် သ့န့ၢ်ဝဲတၢ်အိၣ်ဝဲစ့ၢ်ကီးန့ၣ်မးနီၤ. ကန့ၣ်အသိးလၢ တၢ်ပီသုးကလၢၤအံၤ နဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အတၢ်အီၣ်တၢ်အီခဲအံၤန့ၣ် တၢ်တဲာ်လံမးနီၤ, တၢ်အီၣ်တၢ်အီတဲာ်လံနီၤ, ဒီးတၢ်စုကဝဲၤသ့ၣ်တဖၣ်နာ်က့န့ၣ် ပှၤလဲၤ တၢ်လီၤစှၤလံမးနီၤ, ပှၤလဲၤခးအီၤခဲခဲဒီး အဝဲခးဆၢဖိန့ၣ် လီၢ်ကဝီၤဝဲဒၣ်သုးတၢ်မဲာ်ညါလီၢ်ကဝီၤဖဲန့ၣ်သ့ၣ်တဖၣ် စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. အဝဲသ့ၣ်သ့ၣ်တဖၣ်န့ၣ် အတၢ်အီၣ်တၢ်အီသ့ၣ်တဖၣ်န့ၣ် တၢ်တဲာ်ထီၣ်ဝဲလံမးနီၤ, ဒီးအနီၣ်ဂံၢ်နီၣ်ဒွးဒီးအတၢ်စုကဝဲၤဒီး တၢ်အီၣ်တၢ်အီသ့ၣ်တဖၣ်န့ၣ် လၢဟီၣ်ခိၣ်မဲာ်ဖံးခိၣ်ဘၣ်န့ၣ် တၢ်ဟဲတသ့လၢၤဘၣ်နီၤ, အါကိးဝဲလၢကဘီယူၤန့ၣ် ဟဲတၢလီၤဝဲတၢ်အီၣ်န့ၣ်တဘျီတဘျီနီၤ, ဒ်သိးပတဲန့ၣ် ဟဲတၢလီၤတဘျီတဘျီန့ၣ် တၢ်လီၤတဲာ်သုးလၢအတၢ်လီၢ်ဟီၣ်ကဝီၤခဲလၢာ်ဘၣ်နီၤ, လီၤတဲာ်တၢ်ချၢဃံသ့ၣ်တဖၣ်ဒီး ပဝဲဒၣ် တၢ်ပၢဆှၢကရူၢ်ကျဲသ့ၣ်တဖၣ်ဒီး သ့န့ၢ်ဝဲဒၣ်ခဲအံၤခဲအံၤန့ၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲဘံန့ၢ်ကီၢ်ဆၣ်အကိပူၤဖဲဝ့တၢ်ဘၣ် လ့က့ၣ်ဒုၣ်ဒါ ဝ့တၢ်ဘၣ်န့ၣ် အဝဲဒၣ်တၢ်ပီစခါန့ၣ်ဒီး လ့က့ၣ်စခါ တၢ်လီၢ်ခံတီၤဒံးနီၤ, မ့ၢ်အဒုၣ်ဒါသုးမီၤစိရိၤ စကစ အစုဒုၣ်စုတီၤဖီလာ် အဝဲဒၣ်ခီၣ်ချ့သုးရ့ၣ် 410 နီၤ, အသုးရ့ၣ်ဒီး အသုးရ့ၣ်န့ၣ် အသုးရ့ၣ် 410 အသုးရ့ၣ်နီၤ, အဝဲဒၣ်သုးကလၢၤခံဖျၢၣ်န့ၣ် မ့ၢ်ဝဲဒၣ်သုးရ့ၣ် ခမရ 410 ခဲလၢာ်မးနီၤ. တၢ်လီၢ်သ့ၣ်တဖၣ်န့ၣ် ပဝဲဒၣ် KNLA ဒီး KNDO သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲဒၣ်ခဲအံၤခဲအံၤအိၣ်ဝဲဒၣ်န့ၣ်နီၤ, ပဝဲတၢ်ပၢဆှၢကရူၢ်ရၢတပၤန့ၣ် တၢ်မလဲၤထီၣ်ခးဝဲခဲအံၤခဲလၢာ်မးနီၤ. ဖဲဘံလ့ကီၢ်ဆၣ်အဂီၢ်ဖဲလၢ ဇံဝ့သဝီ ဒုၣ်ဒါသုးမီၤစိရိၤအိၣ်ဆီလီၤအသး ကျိဖးဒိၣ်သုးကလၢၤလၢ 314 သ့ၣ်တဖၣ်နာ်က့န့ၣ် ခးတပျုၢ်တပျီၤဝဲကျိဖးဒိၣ် ဒူသဝီပူၤခဲအံၤခဲအံၤအိၣ်အဃိဒီး ဘၣ်ဒိဘၣ်ထံးဝဲဒၣ်ကမျၢၢ်ထံဖိကီၢ်ဖိနီၤ ဘၣ်သံဝဲအိၣ်ဝဲဒၣ်န့ၣ် ပဝဲဒၣ်ကညီ KNU ပှၤမၤမူဘၣ်ဒီးစံးဝဲအသိးသ့ၣ်ညါဘၣ်န့ၣ်လီၤ. သုးက့တၢလီၢ်ကဝီၤတၢ်ဒုးကစီၣ်ဘၣ်ဃးလၢ ဝ့တၢ်ဘၣ်လၢပတၢ်ပီစခါန့ၣ် ပှၤထီၣ်ကဝီၤတံၢ်လံနီၤ, မ့ၢ်ကဝီၤတံၢ်န့ၣ်ဒ်ဘၣ်ဒီး တယံာ်လၢၤဘၣ်ဒီး ပှၤထီၣ်သ့ကန့ၣ်နီၤ, ဒီးစခါဖိလီၤတဖျၢၣ်နီၤ, ပှၤထီၣ်သ့ဝဲဒၣ်ဖဲအံၤဖးယထီၣ်သ့တန့ၢ်ဒံး, မ့ၢ်ဘၣ်ထိၣ်တတီၤလၢပှၤထီၣ်သ့လၢကရၢကီၢ်စဲၣ်လၢကခ့ၣ်ကီၢ်စဲၣ်ဒီးခါအံၤနီၤ, တၢ်ယိၤဒိၣ်ကီၢ်စဲၣ်ဒီး အိၣ်ပဒုတခါလၢပတတဲလၢၤဘၣ်နီၤ, ဆီကီၢ်စဲၣ်နီၤ, ဆီကီၢ်စဲၣ်န့ၣ် သ့ဝဲန့ၣ်ဒံးနီၤ, မ့ၢ်ထိၣ်တတီၤညါန့ၣ်ဒံး လီၤမဲာ်ဆှးက့နီၤ. ဘၣ်ဒီးစခါဖိတဖျၢၣ်ဒီး ကဝီၤတံၢ်ဃာ်န့ၣ်လံ ယါဒီး drone တၢ်လၢလၢလူဒံး, ဆိကမိၣ်တူၢ်ဝဲတပှဲၤဘၣ်နီၤ, ပှၤဘၣ်သူအါလၢ drone ယမးနီၤ. ဒီးယကစးတဲဘၣ်ဒီးလၢလၢဒိကီၢ်ဆၣ်ဒီး လၢဒိကီၢ်ဆၣ်န့ၣ် မ့ၢ်လၢဒုၣ်ဒါသုးမီၤစိရိၤခးလီၤကျိဖးဒိၣ်မးနီၤ, ခးလီၤကျိဖးဒိၣ်ဒီးဘၣ်သံဝဲကမျၢၢ်ထံဖိကီၢ်ဖိတၢ်ကစီၣ်ပာ်ဖျါထီၣ်တခါနီၤ. ဖဲလၢဒိကီၢ်ဆၣ်အပူၤနီၤ ပယီၤသုးခးလီၤဝဲ ခးလီၤကဒီးဝဲကျိဖးဒိၣ်အဃိနီၤ ကမျၢၢ်ဘၣ်ဒိဝဲဒၣ်ယဲၢ်ဂၤ အကျါဖးဃုာ်ဒီး ပိာ်မုၣ်တဂၤနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ် သုးက့သၢလီၢ်ဒိကီၢ်ဆၣ်အပူၤနီၤ ဖဲမဟါလါယနူၤအါရံၤအသီ 22 သီ ဟါခီ 9 နၣ်ရံၣ် မံးနံး 10 အဆၢကတီၢ်နီၤ ခီဖျိပယီၤသုး ခီၣ်သုးရ့ၣ် ခလရ 246 နီၤ ခးလီၤဝဲကျိဖးဒိၣ် 120 မမ ဆူ ကၠီကိသဝီအပူၤအဃိနီၤ လီၢ်ကဝီၤကမျၢၢ်ဘၣ်ဒိဝဲဒၣ်ယဲၢ်ဂၤနီၤ အကျါန့ၣ် ပၣ်ဃုာ်ဒီးပိာ်မုၣ်တဂၤအဂ့ၢ်န့ၣ် လၢဒိကီၢ်ဆၣ်ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤနီၤ. သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ ဖဲလၢဒိကွၢ်စၢ်ဟီၣ်ကဝီၤအပူၤ ဒူသဝီကိးဖျၢၣ်ဒဲးဃၣ်ဃၣ် ဘၣ်ကွၢ်ဆၢၣ်မဲာ်ဝဲဒၣ် ပယီၤသုးအတၢ်ခးလီၤကျိဖးဒိၣ် ဆူဒူသဝီပူၤ အိၣ်ဝဲဒၣ်တလီၢ်လီၢ်အဂ့ၢ်န့ၣ် လၢဒိကွၢ်စၢ်ပှၤကတိၤတၢ်ပၢ ပဒိၣ်စီၤဝါမုၢ် စံးဝဲန့ၣ်လီၤ. ဘၣ်ထွဲဒီးဒုၣ်ဒါခးလီၤဝဲကျိဖးဒိၣ်လၢဒူသဝီပူၤန့ၣ် ပကွၢ်က့ၤန့ၣ် စးထီၣ်ဖဲသုးဟံးန့ၢ်ဝဲ ဆူဝဲဒၣ်ထံကီၢ်တၢ်စိတၢ်ကမီၤဝံၤအလီၢ်ခံန့ၣ်မးနီၤ ဒူသဝီကိးဖျၢၣ်ဒဲးဃၣ်ဃၣ်လၢလၢဒိကွၢ်စၢ်ဟီၣ်ကဝီၤပူၤခီဒုနီၤ ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်အဝဲအံၤန့ၣ် သဝီကိးဖျၢၣ်ဒဲးဃၣ်ဃၣ်န့ၣ် ပတဲသ့လီၤမးနီၤ အဂ့ၢ်န့ၣ်စံးဝဲန့ၣ်လီၤနီၤ. ခီဖျိပယီၤသုးခးလီၤဝဲကျိဖးဒိၣ် ဖဲကၠီကိနီၤ ပှၤသဝီဖိလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ်မ့ၢ်ဝဲဒၣ်နီၤ ကိးလၢမ့နီၤ အနံၣ်အိၣ်ဝဲ 53 နံၣ်နီၤ အဝဲဒၣ်တဂၤန့ၣ် စ့ၣ်ထ့နီၤ အနံၣ်အိၣ်ဝဲဒၣ် 32 နံၣ်နီၤ ဖိကၠီၤဝ့ အနံၣ်အိၣ်ဝဲဒၣ် တၢ်လၢဖိကၠီၤဝ့ဘျီန့ၣ် ကမ့ၢ်ဖုမးနီၤ ဖုကၠီၤဝ့မးနီၤ အနံၣ်အိၣ်ဝဲဒၣ် 68 နံၣ်နီၤ ဘူကၠံနီၤ အနံၣ်အိၣ်ဝဲ 15 နံၣ်နီၤ မၢ်မ့ၤသဲၣ်ခၣ် မၢ်မ့ၤသဲၣ်နၢ်နီၤ အနံၣ်အိၣ်ဝဲဒၣ် 52 နံၣ် ပှၤသ့ၣ်တဖၣ်န့ၣ် ဘၣ်ဒိဘၣ်ထံးဝဲဒၣ်န့ၣ်လီၤနီၤ. ဒ်န့ၣ်အသိးလၢလၢဒိကွၢ်စၢ်အပူၤ စးထီၣ်ဖဲတလါအံၤ လါ January အသီ 20 တုၤ 22 သီလၢ 3 သီကတီၢ်ကိးပူၤန့ၣ် ခီဖျိပယီၤသုးခးလီၤဝဲကျိဖးဒိၣ် ခီဖျိပယီၤသုး ခီၣ်သုးရ့ၣ် ခလရ မးနီၤ 246 အံၤန့ၣ် ခးလီၤဝဲကျိဖးဒိၣ်လၢငဖဲးအ့သဝီ လ့ပ့ၤနဝဲနီၤ ဒီးဝၤဆဲဒီးနီၤ ကၠီကိသဝီသ့ၣ်တဖၣ်ကိးပူၤအဃိနီၤ ကမျၢၢ်ဘၣ်ဒိဘၣ်ထံးဝဲခဲလၢာ်ခွံဂၤ သံဝဲဒၣ်တဂၤအဂ့ၢ်န့ၣ် သ့ၣ်ညါဘၣ်လၢလၢဒိကွၢ်စၢ်ပှၤဘၣ်မူဘၣ်ဒါအအိၣ်န့ၣ်လီၤနီၤ. တကးဒံးဘၣ်ဖဲလါ January 21 သီအနံၤစ့ၢ်ကီးနီၤ နၢ်သးကွ့ကမျၢၢ် တံမီၤယီလၣ် အသးနံၣ်အိၣ်ဝဲ 60 နီၤ ဖဲအဟဲက့ၤဟံးန့ၢ်ဝဲတၢ်ဖိတၢ်လံၤလၢအဟံၣ်အဆၢကတီၢ် ပယီၤသုးလၢအိၣ်နၢ်သးကွ့ဖီၣ်အီၤဒီးနီၤ တုၤတကတီၢ်တကီၢ်ခါအံၤန့ၣ် တပျၢ်လီၤဝဲဒံးဘၣ်အဂ့ၢ်န့ၣ် KNU ထုးထီၣ်ပာ်ဖျါဝဲဖဲ တနံၤညါလါ January 23 သီအနံၤန့ၣ်လီၤနီၤ. အဝဲမ့ၢ်လၢသုးက့သၢလီၢ်ကဝီၤနီၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ခးလီၤဝဲကျိဖးဒိၣ် ဒူသဝီဘၣ်ဒိဝဲကမျၢၢ်ထံဖိကီၢ်ဖိနီၤ တၢ်ကစီၣ်ပာ်ဖျါ ဒီးနၢ်သးကွ့န့ၣ် ယမၤဟးဂီၤထီၣ်သ့န့ၢ်လံ ဘၣ်ထီၣ်သ့ညါလၢ်နီၤ ထါဆ့ၣ်နီၤတန့ၢ်ဘၣ်ဒ်သိးလၢ အဝဲဒၣ်ဘီမးသ့ၣ်တဖၣ်တဲမးနီၤ မ့မ့ၢ်လၢ ယိၤဒိၣ်ကလံၤစိးဒီး ဘၣ်ထီၣ်သ့န့ၢ်ဘၣ်ဆ့ၣ်နီၤန့ၣ်မးနီၤ. ကန့ၣ်အဃိန့ၣ် ပဝဲဒၣ်ကီၢ်သူလ့ၤပၢပြးလီၢ်ကဝီၤန့ၣ် ပတဲပှၤသ့န့ၢ်ဝ့ၢ်တန့ၢ်နီတဖျၢၣ်န့ၣ် ပ comment အိၣ်တနီၤမး တဲဒၣ် ဝဲဒၣ်သုးက့သၢန့ၣ် ပှၤသ့န့ၢ်မးန့ၣ် သ့န့ၢ်ဘၣ်ဆၣ်န့ၣ် ဆ့ၣ်နီၤတန့ၢ်ဘၣ်နီၤ. သ့န့ၢ်ဝဲဒၣ်နၢ်သးကွ့ဝံၤလီၤန့ၣ် သ့န့ၢ်ဝဲ မဟါမိၢ်မးနီၤ မ့ၢ်မိၢ်န့ၣ် ဆ့ၣ်နီၤန့ၢ် မိၢ်ဝဲဒၣ်ကစီၣ်ဒံးလီၤမးခဲနီၤ အိၣ်ဒၣ်နၢ်သးကွ့ ပှၤသ့န့ၢ်သုးက့သၢခံဖျၢၣ်လၢ ဝ့ၢ်ဂီၤန့ၣ် တဲဒၣ်လၢတီအူတပၤန့ၣ် ဝ့ၢ်န့ၣ်အိၣ်ဒီဒူၣ်မးနီၤ. တၢ်ယတဲလၢဝ့ၢ်န့ၣ် ပသ့ၣ်ညါလၢ သုးက့ဃု သုးက့နွံနီၤ တၢ်အိၣ်ဘူးဒီးပှၤယၤ သုးက့ခံဂီၤအိၣ်ယံၤယၤ လၢတီအူပၤန့ၣ် တီအူဒၣ်ဘျဲၣ်ဝဲလၢတီအူလီၤမး ဝ့ၢ်သ့ၣ်တဖၣ်ဟးတလဲၣ်နီၤ. နာ်က့ဝ့ၢ်မးန့ၣ် တဲလၢ ကညိၣ်ကွ့အမတၤဖၠူသ့ၣ်တဖၣ်န့ၣ် အိၣ်လၢတီအူတၢ်ပၢတၢ်ပြးပၤနီၤ ဝ့ၢ်န့ၣ်ဒီဒူၣ်ထီၣ်မးနီၤ. ဒ်န့ၣ်ပှၤသ့တန့ၢ်နီတဖျၢၣ်ဒံးစ့ၢ်ကီးဘၣ်န့ၣ်လီၤနီၤ. ဒီးတဟါညါတၢ်ကစီၣ်န့ၣ်အိၣ်ပှဲၤလီၤနီၤ စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီးမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.